ဒီပုၢ်ဝဲၢ် လၢတၢ်အဲၣ်အီၤလၢခရံာ်အပူၤကိးနီၢ်ဂၤဒဲး, ဒီပုၢ်ဝဲၢ်ကိးဂၤဒဲး တနံၤအံၤ ယအဲၣ်ဒိးဟ့ၣ်ဂံၢ်ဘါ ဒီးဒိၣ်ဆူၣ်ထီၣ်ပသးတၢ်ဂ့ၢ်လၢဘၣ်နီၢ်သးန့ၣ်လီၤ. မ့ၢ်ဒ်လဲၣ်ဂ့ၤ, ပိာ်ခွါတဂၤအံၤန့ၣ် အဝဲဒၣ်ဖဲလၢ ဘၣ်တၢ်ဖီၣ်အီၤ, ဖဲလၢအိၣ်လၢဃိာ်ပူၤလၢထီၣ်ပူၤသနာ်က့န့ၣ် အဝဲဒၣ်စံးထီၣ်ပတြၢၤကစၢ်ယွၤလၢပှၤဂၤအတၢ်အိၣ် တၢ်တခါအံၤမ့ၢ်တၢ်ဖးကီဒီးဝဲ, အဝဲစံးထီၣ်ပတြၢၤကစၢ်ယွၤလၢပှၤဂၤအတၢ်အိၣ်မူပူၤ, ဖဲလၢအဝဲဒၣ်ဘၣ်ဖီၣ်အိၣ်လၢထီၣ်ပူၤန့ၣ်လီၤ. ဒီပုၢ်ဝဲၢ်, အအံၤန့ၣ်မ့ၢ်ဒၣ်ပသရၣ်စီၤပီလူးအနီၢ်ကစၢ်ဒၣ်ဝဲလီၤ. ပသရၣ်စီၤပီလူးအနီၢ်ကစၢ်မ့ၢ်ပှၤတဂၤလၢ အိၣ်ဒီးတၢ်စူၢ်တၢ်နာ်လၢဂၢၢ်ကျၢၤနီၢ်ကီၢ်လီၤ. အိၣ်ဒီးတၢ်အဲၣ်တၢ်ကွံလၢအသးကံၢ်ပူၤနီၢ်နီၢ်လီၤ. ဒီးတကးဒံးဘၣ်, အဝဲစံးထီၣ်ပတြၢၤကစၢ်ယွၤမ့ၢ်တၢ်စံးထီၣ်ပတြၢၤလၢပဝဲဒၣ်နၤယၤကိးဂၤဒဲးန့ၣ် ဘၣ်သ့ၣ်သ့ၣ် ပတမၤ, ဘၣ်သ့ၣ်သ့ၣ်ပမၤဖးကီ, ပစံးထီၣ်ပတြၢၤကစၢ်ယွၤပဒိးန့ၢ်တၢ်အိၣ်, ပစံးဘျုးယွၤလၢယွၤစံးဆၢပတၢ်တိာ်ပာ်သ့ၣ်တဖၣ်, ပစံးဘျုးကစၢ်ယွၤ လၢတၢ်အါမံၤအါမံၤအဖီခိၣ်လၢပနီၢ်ကစၢ်ဒၣ်ဝဲအဂီၢ်, ဘၣ်ဆၣ်တၢ်လၢပကစံးဘျုးယွၤလၢပှၤဂၤအဂီၢ်န့ၣ် မ့ၢ်တၢ်လၢဖးကီ, မ့ၢ်တၢ်လၢတအိၣ်ထီၣ်ညီနုၢ်ဘၣ်. ဘၣ်ဆၣ်တနံၤအံၤ ယအဲၣ်ဒိးဟ့ၣ်ဂံၢ်ဘါနၤ ဒီးယၤစ့ၢ်ကီး, မ့ၢ်ဒ်လဲၣ်ဂ့ၤ, လံာ်စီဆှံကွဲးဖျါထီၣ်ပှၤ ဖဲဖံလံးပံးအဆၢဒိၣ် 1 အဆၢဖိ 3, ဖံလံးပံးအဆၢဒိၣ် 1 အဆၢဖိ 3 န့ၣ် ပသရၣ်စီၤပီလူးကွဲးတုၤလၢတၢ်အိၣ်ဖှိၣ်ဖံလံးပံးအအိၣ် လၢမ့ၢ်ဝဲဒၣ် အဖိအလံၤနီၢ်သးတဖၣ်န့ၣ်လီၤ. တၢ်အိၣ်ဖှိၣ်ဖံလံးပံးမ့ၢ်တၢ်အိၣ်ဖှိၣ်တၢတဖု လၢဘၣ်တၢ်ဃုထီၣ်လၢ Europe, မ့ၢ်တၢ်အိၣ်ဖှိၣ်တၢတဖု လၢပသရၣ်စီၤပီလူး လဲၤမၤတၢ်သးခုကစီၣ် ဒီးသူၣ်ထီၣ်ဝဲဒၣ် ဆိကတၢၢ်လၢ Europe. ဖဲန့ၣ်ဆၢကတီၢ်န့ၣ် ဘၣ်သ့ၣ်ညါလၢ အိၣ်ဒီးတၢ်ဆီၣ်တံၢ်မၤနၢၤ တၢ်ပၢဆူၣ်ပၢကၠီၣ်သ့ၣ်တဖၣ်လၢ Roman. အဃိန့ၣ် ဖဲလၢသရၣ်စီၤပီလူးဘၣ်တၢ်ဖီၣ်လၢဃိာ်ပူၤန့ၣ် သရၣ်စီၤပီလူး အဝဲဒၣ်ကွဲးတၢ်ပရၢဒီးတဲတၢ်ကတိၤ ဖဲလံာ်ဖံလံးပံး အဆၢဒိၣ် 1 ဆၢဖိ 3 တဲပှၤဒ်န့ၣ်လီၤ. တဲဒၣ်, ဖဲဒၣ်ယသ့ၣ်နီၣ်ထီၣ်က့ၤသုကိးစုဒဲန့ၣ် ယစံးထီၣ်ပတြၢၤ ယကစၢ်အဘျုးအဖှိၣ်, ဖဲဒၣ်ယသ့ၣ်နီၣ်ထီၣ်က့ၤသုကိးစုဒဲန့ၣ် ယစံးထီၣ်ပတြၢၤယကစၢ်အဘျုးအဖှိၣ်. ဒီပုၢ်ဝဲၢ်, ဖဲလၢပသရၣ်စီၤပီလူးဘၣ်တၢ်ဖီၣ်အိၣ်လၢဃိာ်ပူၤန့ၣ် အဝဲဒၣ်နီၣ်ထီၣ်ဘၣ်က့ၤ အဖိအလံၤသ့ၣ်တဖၣ်, ပှၤသ့ၣ်တဖၣ်လၢအဝဲဒၣ်ဒူဘျၢလၢပၢ်ကစၢ်ဖိကစၢ်သးစီဆှံ ကဲက့ၤခရံာ်ဖိဟံၣ်ဖိဃီဖိ, အဝဲဒၣ်သ့ၣ်နီၣ်ထီၣ်က့ၤပှၤသ့ၣ်တဖၣ်ဒီးတဲလီၤ, ယစံးဘျုးယွၤလၢသုတၢ်အိၣ်မူပူၤ. တနံၤအံၤပကမၤလိဆၢကတီၢ်နၣ်ရံၣ်ဒီပုၢ်ဝဲၢ်ကိးဂၤဒဲး, လၢပတၢ်အိၣ်မူန့ၣ် ပမ့ၢ်ထံၣ်ပှၤတဂၤဂၤဖျီစိၤမ့ၢ်ဂ့ၤ, ပမ့ၢ်ထံၣ်ပှၤတဂၤဂၤဒိၣ်ထီၣ်လၢနီၢ်သးမ့ၢ်ဂ့ၤ, မ်ပကစံးဘျုးယွၤလၢအဝဲတၢ်အိၣ်မူတက့ၢ်. တမ့ၢ်ပကွၢ်ဒီးပအိၣ်ဒီးတၢ်သူၣ်က့ၣ်သးက့ၣ် တၢ်သူၣ်ကျူသးကျူတမ့ၢ်ဒ်န့ၣ်ဘၣ်. ဘၣ်ဆၣ်ပကစံးဘျုးယွၤလၢအဝဲတၢ်အိၣ်မူပူၤလၢယွၤဆိၣ်ဂ့ၤဆိၣ်ဝါအီၤ, မ့တမ့ၢ်လၢအဝဲတၢ်အိၣ်မူန့ၣ် မ့ၢ်ပှၤလၢဟံးဃာ်တၢ်စူၢ်တၢ်နာ်လၢဂၢၢ်ကျၢၤ, ပကစံးဘျုးယွၤဒီးကဲဒိးကဲတဲာ်ဒ်အီၤသ့ၣ်ကီး. တုၤဒၣ်လဲာ်ပသရၣ်စီၤပီလူးတဲလီၤ, ကဲဒိးယၤ, မ့ၢ်ဒ်လဲၣ်ဂ့ၤ, ယမၤပိာ်ဒီးကစၢ်ယွၤအခံ, ယမၤပိာ်ထွဲကစၢ်ခရံာ်အခံ, ကစၢ်ခရံာ်မ့ၢ်တၢ်ကဲဒိးကဲတဲာ်လၢယဂီၢ်, ဒီးယမၤပိာ်ထွဲကစၢ်ခရံာ်, အဃိန့ၣ် ကဲဒိးကဲတဲာ်ဒ်သိးယၤအံၤ, မၤပိာ်ထွဲဒ်သိးယမၤအံၤ, အံၤမ့ၢ်သရၣ်စီၤပီလူးတဲဝဲဒၣ်. အဃိဒီပုၢ်ဝဲၢ်ကိးဂၤဒဲး, တနံၤအံၤလံာ်စီဆှံလၢယဖးထီၣ်အံၤန့ၣ် ပသရၣ်စီၤပီလူး စံးဘျုးစံးထီၣ်ပတြၢၤကစၢ်ယွၤလၢပှၤဂၤတၢ်အိၣ်မူပူၤ, အံၤမ့ၢ်တၢ်တထံၣ်ပကမၤလိတနံၤညါန့ၣ် ပကစံးဘျုးယွၤလၢပှၤဂၤတၢ်အိၣ်မူပူၤ, ခီဖျိလၢယွၤမၤတၢ်ဒိၣ်လၢအဝဲတၢ်အိၣ်မူပူၤ. အဃိန့ၣ်န့ၣ် ဒ်ပမ့ၢ်ခရံာ်ဖိ ဟံၣ်ဖိဃီဖိ လၢတၢ်မၤလိအဘီတဆံအကျါန့ၣ် တၢ်တထံၣ်တဲဒၣ်, မ်ပကသးခုဃုာ်ဒီးပှၤလၢအသးခု, ပကသးအုးဃုာ်ဒီးပှၤလၢအသးအုး မ့ၢ်တၢ်မၤလိပကတိၢ်န့ၢ်အီၤ. အဃိန့ၣ် ဖဲလၢပထံၣ်ပှၤတဂၤလၢ်လၢ် လၢတၢ်အိၣ်မူဖျီစိၤမ့ၢ်ဂ့ၤ, လၢတၢ်အိၣ်မူဟံးဃာ်တၢ်စူၢ်တၢ်နာ်လၢဂၢၢ်ကျၢၤ ကဲဒိးကဲတဲာ်န့ၣ် ပကစံးဘျုးယွၤလၢအဝဲတၢ်အိၣ်မူပူၤန့ၣ်တက့ၢ်. ဒ်ပသရၣ်စီၤပီလူးမၤဒၣ် တကးဒံးဘၣ်, ဘၣ်မနုၤလဲၣ် သရၣ်စီၤပီလူးဖဲန့ၣ်ဆၢကတီၢ်ခါ ဘၣ်ကွဲးလံာ်စီဆှံ ကွဲးတၢ်ပရၢတဘ့ၣ်အံၤတုၤလၢပှၤဖံလံးပံးဖိ လၢယသးခုလၢသုတၢ်အိၣ်မူလဲၣ်. ခံခါတခါဒီပုၢ်ဝဲၢ်, သရၣ်စီၤပီလူးသူၣ်လီၤဝဲဒၣ်တၢ်အိၣ်ဖှိၣ်ဝဲန့ၣ် အိၣ်ဒီးအဂံၢ်လၢကျၢၤဒိၣ်မးလီၤ. မ့ၢ်တၢ်အိၣ်ဖှိၣ်လၢဂံၢ်ကျၢၤ, ဖဲလၢခိၣ်ဘၣ်တၢ်ဖီၣ်ဆၢကတီၢ်ခါ ဘၣ်ဆၣ်လၢအမဲာ်, ခိၣ်ဘၣ်တၢ်ဖီၣ်အမဲာ်သ့ၣ်တဖၣ်ဒ်မ့ၢ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တဒ့ဝံၣ်ဒ့ဝီၤလၢတၢ်စူၢ်တၢ်နာ်ဘၣ်. ဟံးဃာ်တၢ်စူၢ်တၢ်နာ်လၢဂၢၢ်ကျၢၤ, တကးဒံးဘၣ်န့ၣ် ဒီပုၢ်ဝဲၢ်, ဖဲန့ၣ်ဆၢကတီၢ်ခါန့ၣ် ဖံလံးပံးအိၣ်ဒီး ဝံၤဘျၣ်သရၣ်ဘျၣ်အိၣ်ထီၣ်သး, တၢ်ကရၢကရိအိၣ်ထီၣ်သးအါမံၤအါဖု, ဘၣ်တနီၤတဲဒၣ် အန့ၣ်တဂၤန့ၣ်မ့ၢ်အဖီလိအပျဲၢ်, အန့ၣ်တဂၤန့ၣ်စီၤပီလူးအပျဲၢ်, အန့ၣ်တဂၤန့ၣ်ယ့ၣ်ၡူးခရံာ်အပျဲၢ်, တၢ်ကရၢကရိအိၣ်ထီၣ်အါမံၤ, ဘၣ်ဆၣ် သရၣ်စီၤပီလူးစံးထီၣ်ပတြၢၤကစၢ်ယွၤလၢ အဖိအလံၤသ့ၣ်တဖၣ်အတၢ်အိၣ်မူဘ့ၣ်မနုၤလဲၣ်ဂ့ၤ, သ့ၣ်ညါဝဲဒၣ်လၢ ဖဲလၢအိၣ်လၢဃိာ်ပူၤသနာ်က့န့ၣ်, အိၣ်လၢထီၣ်ပူၤသနာ်က့န့ၣ် အဖိလံၤလဲၤဟးဂီၤ, လဲၤစိာ်တၢ်အီၣ်တၢ်အီမ့ၢ်ဂ့ၤ, တၢ်ကူတၢ်ကၤမ့ၢ်ဂ့ၤ, ဒီးအုၣ်အသး, ဒီးတၢ်သ့ၣ်တဖၣ်ကဲထီၣ်သး, ဒီးပထံၣ်လီၤ သရၣ်စီၤပီလူးစံးထီၣ်ပတြၢၤယွၤခီဖျိလၢ တၢ်စူၢ်တၢ်နာ်လၢဂၢၢ်ကျၢၤ, အဃိပတၢ်အိၣ်ဖှိၣ်ပူၤန့ၣ် တၢ်ခံခါတယဲၢ်ဒီးဟ့ၣ်ဂံၢ်ဘါန့ၣ် တၢ်စူၢ်တၢ်နာ်မ့ၢ်ဂၢၢ်ကျၢၤ, အိၣ်လၢတၢ်ဆီၣ်လီၤသးတၢ်အိၣ်ဖှိၣ်ပူၤ, အိၣ်လၢတၢ်ဃူတၢ်ဖိးလၢတၢ်အိၣ်ဖှိၣ်ပူၤန့ၣ် တၢ်လၢမ့ၢ်ဘၣ်ကွၢ်ဆၢၣ်မဲာ်မနုၤသနာ်က့န့ၣ် တမ့ၢ်တၢ်လၢကထုးလီၤဖးဝဲဒၣ် တၢ်အိၣ်ဖှိၣ်ဘၣ်. ဒ်ပသရၣ်စီၤပီလူးန့ၣ် အဝဲစံးဘျုးကစၢ်ယွၤလၢ တၢ်အိၣ်ဖှိၣ်ဖိ လၢအဖိလံၤလၢနီၢ်သးသ့ၣ်တဖၣ်အံၤ လၢဟံးဃာ်တၢ်စူၢ်တၢ်နာ်လၢဂၢၢ်ကျၢၤ, အဝဲကွၢ်လီၤဆူအဖိလံၤသ့ၣ်တဖၣ်န့ၣ် သးခု, သးခု, ယအိၣ်နာ်က့လၢထီၣ်ပူၤလၢဃိာ်ပူၤသနာ်က့န့ၣ် ဘၣ်ဆၣ်ယဖိယလံၤသ့ၣ်တဖၣ်န့ၣ် အဝဲဒၣ်စံးဘျုးကစၢ်ယွၤ, အဝဲဒၣ်သ့ၣ်တဖၣ်န့ၣ် အိၣ်ဒီးတၢ်ဃူတၢ်ဖိးတၢ်ဆီၣ်လီၤသးလၢတၢ်သးဖျၢၣ်ဃီ, ဘၣ်ကွၢ်တၢ်ဆီၣ်တံၢ်မၤနၢၤလၢရိမ့ၤမ့ၢ်ဂ့ၤ, ဒီးတုၤလၢဝံဘျၣ်သရၣ်ဘျၣ်အိၣ်ထီၣ်သးမ့ၢ်ဂ့ၤ, တၢ်ကရၢကရိအါဖုၣ်အိၣ်ထီၣ်သးသနာ်က့န့ၣ် အဖိလံၤသ့ၣ်တဖၣ်န့ၣ် ဟံးဃာ်တၢ်စူၢ်တၢ်နာ်ဂၢၢ်ကျၢၤ. အဃိတနံၤအံၤ မ်ကစၢ်ယွၤကလုၢ်ကထါ ဖုဖုတခါအံၤ ကမူလၢပူၤတက့ၢ်. တၢ်ဘျုးယွၤဆိၣ်ဂ့ၤ.